ဟါလၢအဂ့ၤထံသကိး မုၢ်ဂၤဖါတံၢ်ကိးဂၤဒဲးနီၤ, တဟါညါဒီး ယသကိးကးအီၣ်က့ၤယၤဆီဘီ, နတဲကးဒီးဘ့ၣ်လီၤကီး, နကကးန့ၢ် နကကးအီၣ်က့ၤယၤပြးလီၤမ့ၢ်ဧါ, လၢမနဲလီၤ, ဆီဘီ, နကကးလၢအပူၤအံၤလီၤ နတဲပၠးစဲး တဲပၠးမုၢ်ဂၤဖါတံၢ်ပူၤဝဲပူၤစဲးဒီး ကးခီလီၤလီၤယဲန့ၣ်, တတိၢ်နီတမံၤ ရိၣ်ဒံရိၣ်ဒံရိၣ်, အနီၢ်ကီၢ်ဘၣ်ပာ်လၢရိၣ်ဒံဂီၤန့ၣ်နီၤ, ရိၣ်ဒံမ့ၢ်အိၣ်ဝံၤစဲး, မ့ၢ်ဖိရိၣ်ဒံဝံၤအိၣ်စဲး, ဖိဒီဘ့ၣ်လီၤ, မၤဖိဒီဘ့ၣ်, နတဲလၢယကၠီၤစုကျိၤဒီး မၤနၤရိၣ်ဒံန့ၣ် ဝံၤစဲးဧါ, ဖိဒီဘ့ၣ်န့ၣ်, အံသၣ်ဆၢဆၢ, အံသၣ်ဆၢဆၢ, မၤမၤအံသၣ်ညါ, ဒီးကွၢ်လၢကွၢ်လၢနဟးလီၤဒီး, မၤမၤစဲးဧါဒီး, မၤမၤစဲးနီၤ, အံသၣ်တၢ်ဖီဆၢဆိလိၣ်မး မၤမၤယၤ, ဆိလိၣ်လိၣ်မၤဝဲ, လိၣ်မၤဘၣ်နီၤ, တၢ်ထီနၢ်စံၣ်ဒံး, OK OK ဒီပုၢ်ဒီဝဲၢ်နီၤ, ထံၣ်လိာ်သးလၢယသကိးမ့ၢ်ဖှဲးဆီဟံးမးနီၤ, OK ဆိဝဲထံၣ်လိာ်သး အဖှဲးလၢပျိဃံဧါ, ခဲဒ်ယသကိး စးအီၣ်ဖှဲးဆီလံနီၤဝဲ, အဖှဲးလၢပျိဃံဂၤ, နဖှဲးဘၣ်ကီးလၢပျိဃံ, လီၤယၤဒီး, ဝဲနၢ်လီၤဘျဲးလၢဒီး ဘျဲးဝဲလဲၣ်, ကၠီနၢ်, နတလီၤဆီန့ၣ်ယဲၢ်ဒီး, ယဲၢ်ဘၣ်အံၤမး ဒီဘ့ၣ်ဒီးအံၤ, အဖှဲးဆီတထံၣ်ဘၣ်အံၤ, အဖှဲးလၢခိၣ်နူာ်, အံၤနအိးလၢယၤကွၢ်အံၤ ဘှ့ၣ်ဟၢဖၢပူၤဘၣ်တစှၤဒီး, တဲဖဲန့ၣ်, ဘၣ်ဒိကၠီၣ်ကီးဟၢဖၢပူၤ, ဒ်ဖီတဲဖးကၠီၣ်, တဲဖးဒၣ်ဝဲဒ်လိၣ်, ဒ်နကၢ်ကျၢၤဝဲ, ကၢ်ကျၢၤဝဲလီၤ, ထုးထီၣ်ဝဲနီၤ, မၤထုးထီၣ်ဝဲသ့, ကၢ်အဝံၤဝဲလဲၣ် ဘှါဘၣ်သ့လီၤ, မၤပဲၣ်ပဲၣ်, ကုၢ်လီၤ, အစုတဂၢၢ်ဘၣ်ဒီးဝဲ, တ့ကသးဖိခွါ တ့ကသး တ့ကသး, တ့ဝဲန့ၣ် မၤလံ မၤလံ, တ့ကသးဖိခွါ, မၤလံ, အတမ့ၢ်ဘၣ် တမ့ၢ်ဘၣ် အီၣ်သ့လံ, မၤလီၤခီမ့ၢ်, ပှ့ၤဒ့ကမၤယီမး, ပာ်ဆိလီၤခီဖိဒီး, တၢ်ခါအံၤ, တၢ်ခါနကဝဲအီၣ်ဆိဧါ, ရၣ်, ရၣ်, နကဝဲအီၣ်ဆိဧါ, ပှၤဒ်သဲဖးဖျၢၣ်, sorry, sorry နီၤ ပှၤဝဲယသကိးကါဆီ, သုထံၣ်ဝဲသ့ၣ်မ့ၢ်ကါဆီလၢသးနါပှၢ်လီၤဝဲ, ပျိခိၣ်ဝဲ, ပျိခိၣ်ဝဲ, ထံၣ်ဘၣ်နီတဘျီဘၣ်, ယနၢ်ဝဲတဲ ပှၤကါဆီလၢပျိခိၣ်ယဲၢ်ကီး တၢ်လီၤဆူၣ်န့ၣ်ဘီသိၣ်ဟဲမး, ဘီသိၣ်အိၣ်ဘၣ်ဖဲ, ဘီသိၣ်ကဲအီၣ်စ့လဲၤလဲၤဒီး, ဟဲကဘၣ်သးဟဲ, န့ၣ်ပျံၤပျံၤဘီသိၣ်လီၤ, ပှၤတဲပျးဝဲယဲၢ်န့ၣ်မး, ဝဲဘၣ်သးမၤ, တၢ်ကကန့ၣ် ထံဆူၣ်ကီၢ်ဆူၣ်န့ၣ်မၤမုာ်ဒီး, လၢတထံၣ်ဘၣ်န့ၣ်, ထံၣ်ဘၣ်န့ၣ် ပှၤဒ်ဖးဒိၣ်ဖျၢၣ်နီၤ, လဲၤကျီသ့ၣ်ဖးလၢာ်, လိၣ်ဝဲနီၤ, sorry နီၤ, sorry နီၤ, မ့ၢ်တဲယၤကၠီၤဆူၣ်ကျိၤ, sorry နီၤ, ဟါ ရၣ်နတၢ်ထံဒိၣ်လၢၤမး, နထံဒိၣ်လၢၤမး ရၣ်ဧၢ. ဖဲလီၤကၠိလၢ, တမ့ၢ်ထံဒီးနဒီးနၤတမ့ၢ်, ထံလီၤသံးလၢာ်လံ. ခီၣ်န့ၣ်တၢ်ဝဲဒၣ်, ခီၣ်န့ၣ်တၢ်ဝဲဧါ, ခီၣ်န့ၣ် တၢ်ဝဲ ဒီးဒူၣ်ရၣ်, မၤပကဖဲကၠိလီၤကီးနီၤ, မၤပကဖဲကၠိ, တကၠိဖိလီၤကီးနီၤ, တဲဘၣ်ဘှါယၤလဲၣ်, ပုၢ်ဒ့ကဘှါနၤဟံးမးဝဲ, ဘှါဘၣ်လံ, မ့ၢ်မ့ၢ်ဧါ, မ့ၢ်ဝဲယၤ ကိးလီၤကွၢ်ယၤဒံး, ဟီ မၤမးဘျဲလံ, မၤမုာ်အီၤ, ဆဲးကိးသး, ဆဲးကိးသးတစဲးဖိ တၢ်တဘ့ၣ်န့ၣ် ကိးဝဲတဲ, ပှၤမ့ၢ်အီၣ်ပှၤကဲဒိၣ်မး, ဝါ, ယမၤဝဲလဲၣ်, ယအီၣ်ဝံၤ, အီၣ်ဝံၤဧါ, ယအီၣ်လီၤကၠီ, ဘၣ်လီၤ, မၤဝဲဒၣ်တဂၤအံၤတကုၢ်ဘၣ်, ယအီၣ်လီၤကၠီ, အီၣ်ကၠီ, အီၣ်ကၠီ မ့ၢ်မဲာ်ယဲလၢ, ထီလၢ, အီၣ်မဲာ်လၢကီး, အီၣ်မဲာ်ခီ, မ့ၢ်မဲာ်မး အီၣ်မဲာ်ခီဆၢ, နမၤသံလဲၣ်, မၤဘျါတလိၣ်လိၣ်ဟီကိး, မၤဘျါန့ၣ်တလိၣ်တလိၣ်ဧါ, လိၣ်မးလဲၣ်ကီး, နကမၤဒီဘ့ၣ်ဧါ, မၤဒီဘ့ၣ်လီၤယၤ, မၤဒီဘ့ၣ်မး, မၤတဲကဲဖဲအံၤ, ပှၤလၢနၤ, မၤတဲကဲနီၤ, ခဲဝဲကနံၤဟးငီၢ်မးနီၤ, ကနံၤ သးလၢန့ၣ်ဒူၣ်မနုၤလီၤ, သးကွၢ် ကဲ မၤကိးဝဲအဆိတၢ်လိၣ်တက့ၢ်, ကဲနီၤ, ဝံၤလံဝံၤလံ မုၢ်တကိးနီၤ ယတကိးဘှီလီၤဆီဝံၤလံနီၤ တကၠိမးထံၣ်လီၤလၢအဝဲမ့ၢ်ကၢ်မးကၢ်ယိာ်လီၤမး, ဖဲန့ၣ်ပျးသုကပာ်လီၤဝဲယဲလဲၣ်, ကွၢ်ကၠူၣ်ယၤဒ်, ကၢ်ဆီနီၤဝဲ ကၢ်ဒီဘ့ၣ်လီၤကီးန့ၣ်, ကၢ်ဒီဘ့ၣ်လဲၣ်, ပှၤကကၢ်ဝဲနံၤလဲၣ် ကွၢ်လၢကွၢ်ဒိ တမုၢ်တကိးနီၤ ပူဝဲဖိ ပျိၢ်တၢ်, ဝဲအံၤနီၤ ယတကိးကၢ်ဆီဝဲ, အီၣ်ဘီကၢ်ဝဲခီ, ပှၤခိၣ်နူာ်ဆ့မးပှၤ, မၤဘီကၢ်ဝဲကဲဒီး, ခိၣ်နူာ်စံၣ်တံၢ်ဒီး, ကၢ်ဝဲတဖျိးဒီး, အိၣ်, မနဲ, မနဲ, ဘီကၢ်ဝဲတဖျိးဘၣ်, ပှၤဂံၢ်ဆူၣ်တံၢ်ဝဲ ပှၤမ့ၢ်ဖီက့ၤလၢ, ပိာ်ခွါဒီးန့ၣ်, နခီၣ်သီခံတန့ၢ်လၢၤ, ကမ့ၢ်ကျီတဲာ်က့ၤ, ဖျိးညါကဲန့ၣ် နကိးနီၤ, ကဲညါ, မ့ၢ်တဲယၤကၠီၤသုဘၣ်ဒီး, ဃၣ်လၢပှၤအံၤ, ဖျိးဝဲ, မ့ၢ်တဲယၤကၠီၤသုဘၣ်ဒီး, ဖျိးဝဲတလၢမ့ၢ်, ဝဲ, ဝံၤလံဝဲ နီၢ်ကၢ်ယိၤနီၤဝဲ, နီၢ်ကၢ်ယိၤ, နီၢ်ကၢ်ယိၤဝဲ မ့ၢ်နီၢ်ကၢ်ဘၣ်မ့ၢ်ဘၣ်, ဝဲမုၢ်တကိးနီၤ ထံၣ်အီၤလၢ, ယတကိးမ့ၢ်ကၢ်ဆီယီၤမး, ဝဲကၢ်ဝဲဝဲ, အီၣ်ပၠးဆီကၢ်န့ၣ် အီၣ်မးနီၣ်မလီၤမ့ၢ်ဝံၤယၤ ကၢ်စီ ကၢ်စီ, မုၢ်ကိး, ဝဲသၣ်ဃ့ထီၣ်ကွဲးယၤကီးနီၤ, မိၢ်န့ၣ်, မိၢ်န့ၣ်, မုၢ်ကိးထံၣ်လၢ ယတမ့ၢ်ကၢ်စီမး ဝဲဝဲယကိးကၢ်ဆီလံနီၤ, ဝဲမ့ၢ်လၢဆူၣ်လၢအသိး, ယမ့ၢ်ကဲ ဝဲ တမုၢ်တကိးဝဲ တကိးဟဲကွၢ်က့ၤ ဆီညါကၢ်လံနီၤ, မ့ၢ်မံလံ, ဒီးနဃၣ်ကွၢ်ဝဲကကိး နဖီၣ်ကွၢ်နလံယၤကွၢ်သမံလံ, မံဝဲဘၣ်လီၤ, မံဝဲတဘၣ်, မံဝဲတဘၣ်နီၤ, မံဝဲတဘၣ်, ဘိးဝဲဒိးဘိးထီၣ်လံ. မ့ၢ်မံမးသ့ မ့ၢ်ပထံၣ်သးနီၤကီးနီၤ, ထံၣ်သးလၢပမ့ၢ်အီၣ်က့ၤနီၤ, ယတကိးသမံသမိးဆီနီၤ, သမံသမိးဆီယလီၤနၤ, မံအမံ, ဖီၣ်ကွၢ်သ့ကီး, မံလံ မံလံ, အမံန့ၣ်ကီး, မံလံဧါ, မံလံ, လီၤတံၢ်နီၤ, လီၤတံၢ်, ဝဲဒုးဆီညါကၢ်နီၤ ယတကိးလၢဝဲမံလံ, မံမၤယလီၤအံၤနကအီၣ်ဧါ, နအီၣ်ဝဲ, နချီအဲၣ်ရဲၣ်နီၤယၤ, ဝဲမံလံနီၤ ယတကိးတဲဝဲဒၣ် ဆီညါကၢ်မံလံ, မ့မ့ၢ်ဒီးဘၣ်အီၣ်လီၤသ့ တမ့ၢ်တကၠိဖိ နအီၣ်ဘၣ်ကၠိၣ်ဟီဧါ, မ့ၢ်ဟ့ၣ်အီၣ်နီၢ်မိၢ်ဝါဟီဧါ, ဟ့ၣ်အီၣ်နီၢ်မိၢ်ဝါဟီဧါ, ယဆွံၣ်အိၣ်ယဲ, မ့ၢ်လီၤအီၣ်ဧါ, နကအီၣ်ဒဲဝဲ နကအီၣ်လၢကိးလီၤဒ့ဧါ, ကွၢ်နၤလီၤကီး, မၤကိးဒ့ကဲဧါ, ကွၢ်နၤလီၤကီး, မၤကွံလၢ်ဖဲလီၤ, ဝံၤဒီးဒိၣ်, မၤကွံလၢ်ဖဲလဲၣ်, ဒီပုၢ်ဒီဝဲၢ် ထံၣ်ဒီးလၢပမ့ၢ်အီၣ်က့ၤမးနီၤ, တကၠိမးထံၣ်ဒီး ပှၤမ့ၢ်ကိးအီၣ်ဝံၤယၤအံၤ, မၤလံဧါ, သမုၣ်သကိးဝဲဒီး, ကၢ်ဆီမံလံဝဲ ယသကိး ကၢ်ဆီမံလံ ဘၣ်အီၣ်လီၤ, နံၤညါဝဲတဲထဲယၤကၠီၤစုလီၤဝဲ, အီၣ်လဲၤလဲၤဝဲ, ဒိးအီၣ်, ဝဲကါဆီမံၤလံဝဲ, ဝဲနးကံၣ်, နးကံၣ်ဆီဝဲန့ၣ်, နးကံၣ်ဆီ, အီၣ်ကါ, ဖီနကါလံ, ကိၢ်ဘၣ်သ့ၣ်ကီး, ကိၢ်လၢအံၤ, ကိၢ်ယၤ, ကိၢ်ဘၣ်, သ့ၣ်ညါဒီး, ကဲ, အီၣ်ဆိနၤလၢ, နအီၣ်ဆိလၢကီး, အီၣ်ဆိလၢနၤလီၤ, ဘၣ်အီၣ်ဆိလၢနၤလီၤ, နယါပၠးလၢအိၣ်အိၣ်တမီ, လၢအိၣ်အိၣ်တမီ, မၤလၢညၣ်ဒီး, ညၣ်ကအီၣ်န့ၢ်ဘၣ်န့ၣ်, ဘၣ်အီၣ်လံ ဒီပုၢ်ဒီဝဲၢ်နီၤဝဲ ဆ့ၣ်နီၤမ့ၢ်တုၤလီၤကီး ဘၣ်ဒီးအီၣ်ထီၣ်ဘၣ်ဆ့ၣ်နီၤမ့ၢ်တုၤလီၤဒီး, လီၤမ့ၢ်ဧါ, တၢ်လီၢ်မးလီၤမ့ၢ်ဧါ, တၢ်လီၢ်ဆူၣ်မး ပှၤတဲဝဲတဆ့ၣ်နီၤ တၢ်လီၢ်ဆူၣ်နီၤကီးဝဲ, ပှၤတဲဝဲတဆ့ၣ်နီၤအီၣ်တၢ်ဘၣ်ယဲ တၢ်လီၢ်ဆူၣ်မး, တၢ်လီၢ်ဆူၣ်ဝဲလဲၣ် တၢ်လီၢ်ဆူၣ် တပျ့ၤဝဲဘၣ်သးလံလါယဲ, မ့ၢ်ဧါ, ဘီသိၣ်ဒီးက့, ဘီသိၣ်ဒီးက့, ဂုၢ်တဆွံၣ်အိၣ်လံ, ကိးနီၢ်ဝီအ့ၣ်ပြးဒီး, ဂုၢ်သီမတၤ, မိၢ်ကမၣ်ဝဲနီတမံၤတဂ့ၤနီၤကီးနီၤ, မိၢ်မၣ်ဝဲလဲၣ်, တၢ်ပတၢ်အိၣ်တၢ်ယၢၤဝဲယၤ, ပမၤယၤအံၤအီၣ်ယၤအံၤလီၤ, ဘၣ်, ဘၣ်, ပှၤ, နဲ, လၢခံလီၤ အီၣ်မုာ်နီၤ, ထူဆဲမ့ၢ်ပိာ်, လၢထူဆဲပိာ်ဝဲလဲၣ်, တၢ်လီၤအီၣ်န့ၣ်လဲၣ်, နီၢ်ကီၢ်နီၤ, အီၣ်န့ၢ်ဝဲနီၤ. မ့ၢ်န့ၣ်, မ့ၢ်န့ၣ်, အီၣ်ဝဲအဂီၢ်, မ့ၢ်န့ၣ်, မ့ၢ်န့ၣ်, ပျဲၢ်ပိာ်လၢဝံၣ်ပာ်လံ, တၢ်အီၣ်, ဆိတအီၣ်လီၤဘျီ, အီၣ်ခး, အီၣ်သ့ၣ်, ကၢ်ပၠးလၢအိၣ်ဒ်သိးကီး, လၢအိၣ်တမီၤမိၢ်န့ၣ်ဒ်သိး, အိၣ်မိၢ်န့ၣ်ယါလဲၣ်, တၢ်မ့ၢ်တအိၣ်, မၤကၢ်န့ၣ်, ကၢ်န့ၣ်, တၢ်လိၣ်ယၤသ့လီၤတမီၤလၢယဟ့ၣ်နီၤန့ၣ်, ပဟ့ၣ်န့ၣ်, ကဲဒၣ်ပူၤ, နၢ်စံၣ်လၢာ်လံဝဲန့ၣ် မန့ၣ်, မၤသးလဲၣ်, ကီးရီ, မၤသးလဲၣ်, ဆီဆီ 3 ကံလိ, ကိးကဲလံ. တူၢ်လၢသီလဲၣ်. တၢ်အစဲးဘၣ်မိၢ်ပျၢ်လီၤ. အစဲးဘၣ်မိၢ်ပျၢ်, ဘၣ်လီၤလၢခံ, ကျၢၤဘၣ်န့ၣ်တဂ့ၤ. မ့ၢ်တဲလၢယၤကၠီၤစူဒၣ်ဘၣ်. ဒီးအစဲးဘၣ်မိၢ်ပျၢ်, တၢ်ဘၣ်လီၤခံ, ဘၣ်, ဘၣ်ဘၣ်. မၤမူနီၣ်လၢကီး, ဘၣ်လီၤမ့ၢ်ဘၣ်, ဘၣ်ဂီၢ်လံကီး, ဘၣ်ဂီၢ်လံ, နတအီၣ်နီၣ်ကွဲဒီး ပအီၣ်လၢကွဲ, ဖဲပအီၣ်ဆီညၣ်ကၤ ပမၤတစဲးဝဲဒီးယိၣ်သး, လီၤဘၣ်, ဘၣ်မ့ၢ် အီၣ်လၢကွဲ အီၣ်ကဂၤကီး, ပျးသးမးမးဘျီဒုးပှၤ, ပျးသးဘၣ်, ဟးသဲး, ဟးသဲးဂၤကီး, ပျးဟးသးမး ဟးသဲး, ရှ့ရှ့, ရှ့ရှ့ ဆီခိၣ်ဆၣ်ဃံတဖုယီၤရှ့ရှ့, နီၢ်ကိၢ်နီၢ်, ကိၢ်နီၢ်, အီၣ်မနဲ, အီၣ်မနဲ, အကိးမ့ၢ်ယနၢ်ဟူညၣ်တပျၢၤသးတဘျုးဘိညါဒီး, မ့ၢ်ဝဲ, မ့ၢ်ဝဲကီး, ကးကီးဘၣ်ကီး, ဆိကမိၣ်နမၤလီၤသ့ထံဘျီ အထံတအိၣ်လၢၤဘၣ်. မ့ၢ်ဘၣ်ကးကီး, မ့ၢ်ကးဝဲ, မ့ၢ်မ့ၢ်သရၣ်လဲၤဃုဒံး, လဲၤဃုကစီၤလၢဟံၣ်, ညၣ်ပျဲၤဝဲ ညၣ်ဖိပျဲၤ, တဂၤမနုၤဟးက့ၤလီၤဖု, ဃုအိၣ်လီၤ, ဃုအီၣ်ဟဲလီၤ, မ့ၢ်တၢ်လၢဃုန့ၢ်လၢၤဘၣ်, မ့ၢ်တၢ်က့ၤလီၤလၢဃုန့ၢ်လၢၤဘၣ်, န့ၣ်, ဘၣ်စးကၢ်, ဘၣ်စးကၢ် ကမၤပူၤလိမ့ၢ်စးကၢ်ဘၣ်လၢ ဝဲမ့ၢ်ဟုၣ်လိနီၤ, ကမၤပူၤလိ, မၤဝဲလဲၣ်, အဟုၣ်ဘိလဲၣ်, ဟုၣ်ညၣ်လၢ, ဟုၣ်တပိာ်ဝဲလၢ, တဲကျီလီၤ, မ့ၢ်နနဲကဲလၢခွဲဘ့ၣ်အကစၢ်ကျၢၤဘၣ်, တဲကျီလီၤလၢ မ့ၢ်ကွဲမ့ၢ်ပိာ်လိဒုး, လဲၤမၤပုၢ်ယၤဘၣ်ဝဲလဲၣ် ရၣ်ဧၢ, ပကိး, ပှၤဆီဆီဝဲနီတဘျီလၢ ညီဘီကဲဝဲဘၣ်မုာ်ဘၣ်လီၤ, ဆီဆီနၤကီး, ဘၣ်ဃုပှၤလီၤ, လၢညါန့ၣ် တဲ, ဘ့ၣ်ခံပီၣ်ဘျဲၣ်ပှၤအီၣ်ယဲၢ်ဘၣ်, မ့ၢ် ခဲမး, န့ၣ် မ့ၢ်တဖျ့သးဘိလီၤလံ, ဆီဖါ, ဆီဖါကီး, ဆီဖါ, ဟီတဲလၢညၣ်လီၤ, အိၣ်တၢ်မၤဟါလဲၣ်, အိၣ်တၢ်မၤဟါလဲၣ်, နကိး, တဲဆီဆီနီၢ်ပဘီတဘ့ၣ်, ခရံာ်ဖိဖျဲၣ်, ဘၣ်နီၤ, ခရံာ်ဖိဖျဲၣ်ဘၣ်အီၣ်လၢ်, ဆီဆီမး, အီၣ်နဖီကၣ်အီၤဧါ, ဘၣ်ကၣ်အီၣ်ကိးဘၣ်န့ၣ်, ပတဲမိၢ်ဘုဝဲယဲၢ်မ့ၢ်ဧါ, ဃုမိၢ်လၢဘ့ၣ်ဒီး, နကၠိဝဲဒၣ်, ပကဆ့ၣ်နီၤ ခီၣ်ဖံးခိၣ်, မၤဘၣ်ဂီၢ်သးဒံး, မၤဘၣ်ဂီၢ်သးဒံး, ယကၠီနၤ မၤဘၣ်ဂီၢ်သးကၠီလီၤ, ရှ့ရှ့, ရှ့ရှ့ဖိလီၤ. မ့ၢ်စီၤပီၤလၢဟု အပှ့ၤစံထူဆၢက့န့ၣ်, စီၤပီၤလၢ, နၢ်မုာ်ဟ့ၣ်လီၤမုၢ်အကၠိ, ဟ့ၣ်လီၤထံကၠိ, ယုၢ်တဖျၢၣ်ဟ့ၣ်လီၤထံကၠိလၢပျီ, မ့ၢ်ယၤတဟ့ၣ်ဘၣ်, မ့ၢ်ယၤတဟ့ၣ်ဘၣ်, တဟ့ၣ်, ဟ့ၣ်နၤမးနထဲ, တဟ့ၣ်မးမးလၢ်, အီၣ်နၢ်ကံၣ်ဒီးပှၤ အီၣ်နၢ်ကံၣ်တဝံၣ်ဘၣ်ဒီးပှၤ, အီၣ်ဘၣ်, အီၣ်တကိးကၠူလီၤတဝံၣ်ဝဲ, နၢ်ကံၣ်ဒီး အီၣ်နၢ်ကံၣ်, တလိၣ်နၢ်ကံၣ်ဒိၣ်လိာ်မးယီၤ, လိၣ်နၢ်ကံၣ်ဒိၣ်လိာ်ဘၣ်, နၢ်ကံၣ်နီၤ နၢ်ကံၣ်, ဝံၤ, ဝဲအီၣ်လၢမျိုးဝဲ, ရှ့ရှ့လီၤ, ပာ်ကၢ, အိၣ်လၢကၢ လၢနကဲသုးလၢညါမးဂီၢ်, လၢနကဲသုးလၢညါမး, တဲမုာ်, ထီထီ, နမ့ၢ်ချ့အဂီၢ်ခါ နတဲလီၤပျးလၢဘၣ်မနုၤလဲၣ်, နတဲပျး, နတဲပျး, ဘၣ်တရူးဘျီ အံၤ, နတဲပျးနဖိလံၤဒီး ကွၢ်ဝဲသ့ၣ်ညါဝဲ, ပထီၣ်အိၣ်တရူးလီၢ်ခံ, ဝဲ, ပခါလီၤတၢ်, မုၢ်နၤမုၢ်ဟါမးလီၤ, တၢ်ပပျဲၢ်ကစၢ်, ပမၤသ့ဘၣ်, အဝဲကဲတရူး, တရူးစဲဘၢခါန့ၣ်မ့ၢ်ယၤ, စဲဘၢခါန့ၣ်, တၢ်ပရူးလီၢ်ခံမ့ၢ်လၢပှဲၤ, နမ့ၢ်ကိးတရူးလၢပပာ်ကျၢၤဒိၣ်ဘၣ်, စဲဘၢ, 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 စဲဘၢန့ၣ် ပခးစဲဘၢန့ၣ်, စဲဘၢန့ၣ် စ့လ့, လီၢ်ခံလွံၢ်ဂၤ မဲာ်ညါန့ၣ်ဃုဂၤ, မ့မ့ၢ်တဲ, ဆီဆီတဘ့ၣ်လိၣ်ဘၣ်, ပအိၣ်ဖဲအီၣ်ဖဲလိၣ်ဘၣ်, လီၤဖးန့ၢ်ဘၣ်, လီၤဖးန့ၢ်ဘၣ်, အဝဲ, ကဲ YouTuber ယၤ, အဝဲ, ယမ့ၢ်ကွၢ်လၢကိးခိၣ်သၣ်ခံန့ၣ်, အီၣ်ခး, ပရူ, ပရူ, ဘၣ်ကွၢ်န့ၣ်, ဘၣ်ကွၢ်ခိၣ်သၣ်ခံအဂီၢ်, လၢ, မ့ၢ်ဖီန့ၣ်မး, ဒီးခိၣ်သၣ်ခံလီၤန့ၣ် အီၣ်ဘူၣ်ယၤလီၤ လီၤကစူၤလီၤကယဲၢ် ဝံၣ်ဝံၣ်ကိး, ဝံၣ်, မ့ၢ်ဝံၣ်ဒီး, မ့ၢ်အီၣ်ယကီး, ရှ့ရှ့လီၤ, မ့ၢ်အီၣ်လၢ, ကဲ YouTuber လၢကဲလံ, မ့ၢ်တဲလၢယၤကၠီၤစူၢ်ကလီၤဒီးဂီၢ်, ယမ့ၢ်အီၣ်ကဲ YouTuber ကဲလံကိးနီၤ, ကဲဝဲညီကၠီမုၢ်ဒုန့ၣ် သ့ၣ်ခိၣ်ဘီဘီဘျီဘျီနီၤ, ပမ့ၢ်ကဲသ့ၣ်ခိၣ်နီၤ အီၣ်တကဲးနမ့ၢ် အီၣ်ဘၣ်ဒီနီၤ, အီၣ်ကဲမးနကဲနီၤကိးနီၤ, မၤတဘၣ်အံၤမးနီၤ, ပအီၣ်ကဲအီၣ်ကဲနီၤ, အံၤနအီၣ်ဆီဘ့ၣ်အီၣ်ဘျဲးဧါအံၤ, အီၣ်တဘျဲး, အီၣ်ဘျဲးဝဲ ဘၣ်အီၣ်ဆီဆီဘ့ၣ်, နဲၣ်လၢကီၢ်ချၢ, တမူတကိးဟဲက့ၤသးမုာ်နီၤ, ဘၣ်, ဘၣ်ဝဲကီး, မူကိးသးမုာ်န့ၣ် အီၣ်ဆီဆီဘ့ၣ်ကဲဧါ, ကဲဝဲကီး, ကဲဧါ, ခဲအံၤန့ၣ် ကၠီၤနိကဒူတၢ်ဒိးဧါ, အဒူဝဲကီး, လၢကစၢ်ခါမီၤ, ဘၣ်ကၢ်ဆီ, ဘၣ်ကၢ်ဆီ မ့ၢ်ဒၣ်, နမူကိးသးမုာ်ဧါ မုာ်ဘၣ်နီၤ, မူကိးသးမုာ်နီၤ သးတူၢ်ယံာ်မးကိး, နီၤ, မိၢ်ပၢ်အဲၣ်ဘၣ်န့ၣ် အီၣ်သးတူၢ်ယံာ်ဘၣ်, နီၤ, နမိၢ်ပၢ်ဘုၣ်, နဟဲက့ၤအီၣ် ဘၣ်ဘၣ်ဃီ, ဘၣ်ဝဲလဲၣ်, ဘၣ်ဝဲလဲၣ်, တဲလၢဘၣ်, မိၢ်ပၢ်ဘုၣ်န့ၣ်အဖိဒီး, မိၢ်ပၢ်, တခါတၢ်တဲဒ်, တဲဆီတဲကဲ, အမိၢ်ပၢ်ဘၣ်ဘုၣ်န့ၣ်အဖိဘၣ်ကွၢ်အဖိလံ, ဘၣ်ဘၣ်ဃီ, မၤဝဲ, ဘၣ်န့ၣ်, တၢ်လၢကဲပှၤကညီန့ၣ်, ထိၣ်မိၢ်ဟုန့ၣ် ဘၣ်ကွၢ်ဆီမိၢ်, ဝဲဘၣ်ကွၢ်ဆီဖိ, နီၤ, ဘၣ်, ဘၣ်ကီး, တၢ်ကဲသးပှၢ်တဂၤနီၤ, ကဲသးပှၢ်လၢဖုၣ်ယဲၢ်နီၤ, အဝဲဘၣ်ကွၢ်နဖိလံ, နီၤ, လီၤတံၢ်လီၤတံၢ်, တလီၤယၤတၢ်စိလၢမၤတၢ်န့ၣ်, လီၤ, လီၤကဲနီၤ, တၢ်ခါပတဲန့ၣ် တဲကလိကလး, ဘၣ်ကီး, ဘၣ်ကီး, ဘၣ်နီၤ, ဟါလၢဂ့ၤ, ဟါလၢဂ့ၤ ဒီပုၢ်ဝဲၢ်, ဟါညါဒုး ပအီၣ်ဆီညၣ်ကၣ်ဝံၤလံ ယသကိးကၣ်ဝံၤယၤဆီ, ပအီၣ်ဝံၤလံနီၤ, အီၣ်ဝံၤလံ, အီၣ်ဝံၤလံကီး, နအီၣ်မၤသးယဲလီၤ, အီၣ်ဝံၤမး, ဆီညၣ်ကၣ်ဝံၤမး, မ့ၢ်တဲယၤကၠီၤစူၤဒီး, အီၣ်ဝံၤယၤကိး, ဝဲဆီညၣ်ကၣ် ခီၣ်ဘျီဝံၤမး, ဘၣ်, ဘၣ်ကီး, ဘၣ်, ဝဲနီၤ တၢ်ဘျုးတၢ်ဖှိၣ်နီၤ မုၢ်ဂၤဖါတံၢ်ကိးဂၤဒဲး ပှၤကွၢ်တၢ်ဖိကိးဂၤဒဲးမး, ပစံးဘျုးစံးဘၣ်, သုဘၣ်, ပစံးဘျုးစံးဖှိၣ်ဘၣ်သုကိးဂၤဒဲးနီၤ လၢသုကွၢ်ဒီးပတၢ်အိၣ်မူယၤယသကိးမး ယဟဲဟးလၢယသကိးမးလီၤယဲ, ဟဲဖီဂ့ၤသကိးတၢ်, ဟဲဖီဂ့ၤသကိး သကိးဖီဂ့ၤတၢ်မး, အီၣ်လိာ်ကွဲဘျီဘျီအဃိန့ၣ် တၢ်ဘျုးတၢ်ဖှိၣ်, မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီကဟဲကၠီၤန့ၣ် ဒုးတၢ်သူၣ်ဖှံသးညီ, မ့ၢ်ဧါ, ဒုးပူၤဖျဲးတၢ်ကီတၢ်ခဲတၢ်ဆူးတၢ်ဆါကီနီၤ, ကဲနဆိၣ်ဂ့ၤဆိၣ်ဝါတစဲးဒီး နမုၣ်နကိးမုၢ်ဂၤဖါတံၢ်တကွၢ်နီၤ သ့ၣ်တဖၣ်န့ၣ်, ဆိၣ်ဂ့ၤဆိၣ်ဝါတလဲၣ် ဆိၣ်ဂ့ၤဆိၣ်ဝါလၢ မၤထီၣ်ထီမၤသ့အီၣ်အိၣ်, မၤန့ၢ်အီၣ်ကဲ, ဒီဖိဒိၣ်ဒီဖိလံၤ, အဝဲ, မ်ယွၤဆိၣ်ဂ့ၤ, ဆိၣ်ဂ့ၤထီဘိတက့ၢ်. တၢ်ဘျုး, တၢ်ဘျုး, ဒ်, ဒ်, ကီးလီၤပျီဒ်, ဒ်, ဖးဒ့, OK ဒီပုၢ်ဒီဝဲၢ်မုၢ်ဖါတံၢ်လီၤ, ပကထံၣ်သးလၢ, လၢထံၣ်သးလၢခရံာ်အိၣ်ဖျဲၣ်မး, သးအိၣ်နၤယၤဖးဒ့, OK, ဖးဒ့, သးအိၣ်နၤယၤ.